တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးမိၢ်ပၢ်ဒီပုၢ်ဝဲၢ်သရၣ်သမါလၢတၢ်လီၢ်အယံၤလၢထံဂၤကီၢ်ဂၤသ့ၣ်တဖၣ် လၢဂီၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤ နံၤလၢအဂ့ၤ ကိးဂၤဒဲးတက့ၢ်. မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ထူးထီၣ်ဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. မုၢ်တဂီၤညါအံၤန့ၣ် ကစၢ်ယွၤအကလုၢ်ကထါလၢပကဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ် ဖဲမုၢ်ကၢၢ်န့ၣ် ပရူးအဝံၤလံနီၤ, ပရူးဘၣ်ကိးဂၤဒဲး စးထီၣ်လၢအဒိၣ်တုၤလၢအဆံးဖိဒၣ်လဲာ် ဖိသၣ်ဆံးဖိဒၣ်လဲာ် ရူးဝဲဘၣ်, ဒီးမ့ၢ်လံာ်စီဆှံတတီၤလၢဘၣ်တၢ်တဲအဂ့ၢ်ထီဘိထီဘိလီၤ. တဂီၤညါအံၤစ့ၢ်ကီးန့ၣ် ယနီၢ်ကစၢ်ဒၣ်ယဲ ယသးအိၣ်တဲစ့ၢ်ကီးဝဲဒၣ်အဂ့ၢ် ဒီးဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်လီၤ. လံာ်ကတိၤဒိ အဆၢဒိၣ် 3 အဆၢဖိ 5, 6 န့ၣ်သိၣ်လိပှၤ, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် သးအိၣ်ပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် သးသမူအတၢ်လဲၤကျဲန့ၣ်လီၤ. သးသမူအတၢ်လဲၤကျဲန့ၣ်လီၤ. ပမ့ၢ်ဖးဝဲဒၣ်လံာ်ကတိၤဒိအဆၢဒိၣ် 3 န့ၣ် အဝဲကသိၣ်လိပှၤဘၣ်ဃးဝဲဒၣ် တၢ်အိၣ်မူအတၢ်လဲၤကျဲန့ၣ်လီၤ. တၢ်လၢပသးသမူအတၢ်လဲၤကျဲန့ၣ် တအိၣ်ထဲတၢ်အမုာ်ဘၣ်. ပကဘၣ်သဂၢၢ်ဒီးတၢ်အါမံၤလီၤ. ဒီးကျဲလၢအကဆှၢပှၤဆူတၢ်မူ ဒီးတၢ်သးခုအကျဲန့ၣ်ကအိၣ်, ဒ်န့ၣ်အသိး ကျဲလၢကဆှၢပှၤဆူတၢ်ခီၣ်ဘၣ်တိၢ်အလီၢ်, ဒီးတၢ်ပူၤလၢပှၤကလီၤတဲာ်, ဒီးကျဲဖးဒ့လၢအကဆှၢပှၤဆူတၢ်ဟးဂီၤန့ၣ် ကအိၣ်ဝဲဒၣ်အါမးလီၤ. ပမ့ၢ်ကွၢ်မုၢ်မဆါတနံၤညါအံၤတၢ်အိၣ်သး, ကျဲသးသမူအတၢ်လဲၤကျဲလၢပလဲၤအီၤန့ၣ် တၢ်အိၣ်အကလုာ်ကလုာ်လီၤ. ပတတဲဖျါထီၣ်လၢၤဘၣ်. မ့တမ့ၢ်လၢ ပတၢ်သန့ၤပသးလၢကစၢ်ယွၤန့ၣ် ကျဲသ့ၣ်တဖၣ်အံၤန့ၣ် ဆှၢပှၤဆူတၢ်ဂ့ၤသ့, ဆှၢပှၤဆူတၢ်အၢသ့, တၢ်အိၣ်အကလုာ်ကလုာ်န့ၣ်လီၤ. တၢ်မၤအသးသ့ၣ်တဖၣ်န့ၣ် လီၤပျံၤလီၤဖုးဒိၣ်မး လၢမုၢ်မဆါတနံၤညါအံၤန့ၣ်လီၤ. အဃိသတးဒီး ဒ်သိးပသးသမူအတၢ်လဲၤကျဲန့ၣ် ကဘၣ်လီၢ်ဘၣ်စး, ကပှဲၤဝဲဒီးကစၢ်ယွၤအတၢ်ဆိၣ်ဂ့ၤ, ဒီး ပကဘၣ်အိၣ်မူဒ်လဲၣ်, ပကဘၣ်အိၣ်မူအီၤဒ်လဲၣ်န့ၣ် လံာ်ကတိၤဒိအဆၢဒိၣ် 3 အဆၢဖိ 5 ဒီး 6 န့ၣ် သိၣ်လိပှၤဒ်န့ၣ်လီၤ. အသးဒီးတၢ်နီၤဖးတၢတဘီန့ၣ် မ့ၢ်ဒၣ်လၢလံာ်စီဆှံဖိတတီၤအံၤအပူၤန့ၣ်လီၤ. တၢတဘီန့ၣ် သန့ၤနသးလၢယွၤဒီး သန့ၤနသးလၢယွၤ, တတဲဝဲဒၣ်သန့ၤနသးလၢ ဟီၣ်ခိၣ်တၢ်ထူးတၢ်တီၤ, သန့ၤနသးလၢနမိၢ်နပၢ်, သန့ၤနသးလၢပှၤကညီ, သန့ၤနသးလၢယွၤနီၤ. ကတိၤဒိအဆၢဒိၣ် 3 အဆၢဖိ 5 န့ၣ် တဲဝဲဒၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. မ့ၢ်လံာ်စီဆှံဖိတတီၤလၢ ယိယိဖိလီၤ ပရူးအီၤဘၣ်ညီလီၤ. ဘၣ်ဆၣ်သနာ်က့ဒီးအိၣ်ဒီးအခီပညီလၢအယိာ်ဝဲဒၣ်ဒိၣ်မးန့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤန့ၣ် နကသန့ၤနသးလၢတၢ်ဂုၤတၢ်ဂၤန့ၣ် တဂၢၢ်တကျၢၤနီတခါဘၣ်. ပမ့ၢ်ကွၢ်တၢ်အဒိဖိခဲအံၤလီၤ. ပထံၣ်ဘၣ်လၢပမုၢ်မဆါတနံၤညါအံၤ ပထံကီၢ်တဘ့ၣ်တၢ်အိၣ်သး အဒိန့ၣ်နီၤ နစဲးကၢၣ်တခိၣ်န့ၣ် အလဲၣ်စ့ၣ်အိၣ်, အမီလဲၣ်စ့ၣ်အိၣ်, တၢ်အိၣ်လၢအိၣ်ပှဲၤနစဲးကၢၣ်န့ၣ် သီသီဖိလီၤ. ဘၣ်ဆၣ်သနာ်က့ဒီး နဆိကမိၣ်သးနလဲၤနၤ နစဲးဆၣ်လီၤ နလဲၤလီၤ. ဘၣ်ဆၣ်တၢ်မ့ၢ်သးဖီၣ်နၤ တၢ်ဖီၣ်နၤလီၤ. အဃိသတးန့ၣ် ပမ့ၢ်ကွၢ်က့ၤလီၤတၢ်အဒိဖိဝဲန့ၣ်လီၤမ့ၢ်နီၤ တဂၢၢ်တကျၢၤနီတခါဘၣ်. နတဲနာ်က့ နတိၢ်အါထဲလဲၣ်အါအါ, အိၣ်တလိၣ်ဘၣ် ယဟးတၢ်မ့ၢ်ဖီၣ်ယၤနာ်က့ ယတိၢ်ပီလီၤ. နတိၢ်ပီမ့ၢ်မ့ၢ် တၢ်မ့ၢ်ဖီၣ်နီၢ်ကီၢ်နၤန့ၣ် နရ့ထီၣ်အကလီၢ်လၢအဆံးအဆံးဘၣ်ဆၣ် တၢ်လၢမ့တမ့ၢ်လၢကစၢ်ယွၤမ့ၢ်နီၤ တန့ၢ်ဘၣ်. အဃိသတးန့ၣ် တၢ်ဂၢၢ်တၢ်ကျၢၤတအိၣ်နီတခါလၢဟီၣ်ခိၣ်တဘ့ၣ်အံၤဘၣ်နီၤ. ဒီးယမ့ၢ်တဲလၢတၢ်သန့ၤဝဲန့ၣ် ယသ့ၣ်နီၣ်ထီၣ်က့ၤလီၤ ယစိာ်ဝၣ်ဃးဖိတဘ့ၣ်လီၤ. တၢ်တဲဖိတယုၢ်န့ၣ်ဘၣ်ယသး, မ့ၢ်တၢ်လၢအကဲထီၣ်တၢ်မၤလိလၢယဂီၢ် စိာ်ဝၣ်ဃးဖိတဘ့ၣ်လၢအဝဲဒၣ် မ့ၢ်ပှၤလၢအဟးအီၣ်ဒီးတၢ်သံဂုာ်သံကျါ, ဒီးအဝဲဟးဝဲဒၣ်တနံၤန့ၣ် လဲၤတုၤလၢထံကျိတကျိဒီး ထံၣ်ဝဲလၢကဆီဖးဒိၣ်တဒုန့ၣ်သံ ဒီးလီၤထွံဝဲ, ဒီးအဝဲသူၣ်ခုသးခုဝဲဒၣ်ဒိၣ်မး, ဒီးအဝဲထီၣ်လၢကဆီဝဲန့ၣ်အဖီခိၣ်, ဒီးအဝဲပာ်လီၤအသးတဘျီညါအံၤဒုး ယတၢ်သန့ၤအဂၢၢ်အကျၢၤဒုးကမ့ၢ်အကဆီတဒုလီၤ. ယကအီၣ်မံအီၣ်မံလၢအဖီခိၣ်လီၤ. အဝဲစိာ်အဝဲတခီခီ အီဝဲထံတခီခီ အီၣ်အတၢ်လီၤထွံအီၤတသ့ၣ်ညါဝဲ, သ့ၣ်ညါဒၣ်ဝဲလၢယတၢ်တဒုဖးဒိၣ်လၢယဂီၢ်လီၤ. ဒီးအတၢ်လီၤထွံတုၤလၢပီၣ်လဲၣ်ပူၤလီၤ. ပကတဲလၢအဖုၣ်န့ၣ်နီၤ, လီၤထွံတုၤလၢပီၣ်လဲၣ်ပူၤ, ဒီးတၢ်လၢတၢ်သံဘီန့ၣ် အဝဲအုၣ်သံယံာ်ထီၣ်န့ၣ် အုၣ်သံဒီးလီၤကရဲကွံာ်လီၤမ့ၢ်နီၤ. ဘၣ်ဆၣ်စိာ်ဝၣ်ဃးဖိတသ့ၣ်ညါဘၣ်, သ့ၣ်ညါဒၣ်ထဲလၢ ကဆီတဒုဖးဒိၣ်လၢယဂီၢ်ဒီး ယသးသမူဒီရစိၤညါန့ၣ် အ့စ့လီၤ, ယအီၣ်အ့အ့စ့စ့လီၤ. ဒီးတုၤလၢပီၣ်လဲၣ်ပူၤဒီးကဆီန့ၣ်နီၤ, အုၣ်သံလီၤတဲာ်တက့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 ဒီး ကလၢာ်လီၤန့ၣ် ယံာ်ထီၣ်ယံာ်ထီၣ်ဘီ, ဒီးတုၤလၢပီၣ်လဲၣ်ပူၤဒီး အဝဲတထံၣ်ဝဲတၢ်နီတမံၤလၢၤဘၣ်, ဟးကွၢ်ဒၣ်ယၤခီယၤခီ, ယကလဲၤယူၤဖဲလဲၣ် ယတထံၣ်သ့ၣ်နီတထူၣ်လၢပီၣ်လဲၣ်, ယကစိာ်လီၤဖဲလဲၣ် ယကဃ့ၢ်ပူၤဖျဲးယသးဒ်လဲၣ် တသ့ၣ်ညါလၢၤဘၣ်. ဒီးယံာ်ထီၣ်ယံာ်ထီၣ်ဒီး ကဆီန့ၣ်အုၣ်သံလီၤကရဲခဲလၢာ်ဒီး အဝဲနာ်က့ ဘၣ်သံကွံာ်ဝဲဒၣ်န့ၣ်လီၤ. တဘျီဘျီန့ၣ် ပတၢ်အိၣ်မူပကလီၤဂာ်ဒီးစိာ်အဃးဖိတဘ့ၣ်လီၤ. ပကဆိကမိၣ်ဒၣ်အါ တၢ်တခါအံၤ လၢယဂီၢ်ဒုးဂၢၢ်ကျၢၤအံၤ ပနာ်လီၤန့ၣ် တဘျီဘျီပနာ်လီၤန့ၣ် ပတၢ်ကူၣ်ဘၣ်ကူၣ်သ့, အါ ယတၢ်ကူၣ်ဘၣ်ကူၣ်သ့အိၣ် ထဲအံၤထဲအံၤ, ပနာ်န့ၣ် ပတၢ်ထူးတၢ်တီၤ, အါ တၢ်လၢတၢ်ပှဲၤဒီးယၤလံတလိၣ်တၢ်မနုၤမးဘၣ်. ပပာ်ပသးန့ၣ် ပတဲဒ်လဲၣ် ပတၢ်ပာ်ဒိၣ်လီၤပသးမ့ၢ်နီၤ, တဘျီဘျီကမၤအသးဒ်သိးစိာ်အဃးဖိတဘ့ၣ်လီၤ. ပတသ့ၣ်ညါလၢဟီၣ်ခိၣ်အံၤန့ၣ် တမ့ၢ်တၢ်လၢအဂၢၢ်အကျၢၤဘၣ်န့ၣ် ပတပာ်သူၣ်ပာ်သးဘၣ်. ပမဲာ်ချံန့ၣ် ပထံၣ်ဒၣ်တၢ်ဖျါလၢခိ, တၢ်ဝဲအံၤ အိ လၢယဂီၢ်န့ၣ် အ့စ့လီၤနီၤ, ယဒ်သိးပတဲဒ်လဲၣ် အံၤတၢ်အိၣ်ထဲအံၤလံ, ယသးသမူတစိၤယၤဂီၢ် ယအီၣ်လၢလီၤ. ပထံၣ်ဒၣ်တၢ် ထဲလၢအဖုၣ်ဖုၣ်ဖိလီၤမ့ၢ်နီၤ, ပတထံၣ်တၢ်ထီထီဘၣ်, ဒီးပကလီၤဂာ်ဒီးစိာ်အဃးဖိတဘ့ၣ်အံၤ ဘၣ်သ့ၣ်သ့ၣ်ပကလီၤဂာ်လီၤနီၤ. ယနီၢ်ကစၢ်ဒၣ်ယဲ လၢအပူၤကွံာ်စးထီၣ်လၢ ယဒိၣ်ထီၣ်နီၤ, ပတဲဒ်လဲၣ် ပဒိၣ်ထီၣ်သီ ပသူၣ်စၢ်သးဘီၣ်အဆၢကတီၢ် လၢအပူၤကွံာ်န့ၣ်နီၤ, ယတၢ်သန့ၤယသးလၢကစၢ်ယွၤန့ၣ် တအိၣ်ထဲသိးဒီးယသးပှၢ်ခဲအံၤဘၣ်. ယမ့ၢ်တဲတၢ်ကတိၤလၢစှၤဘၣ်နီၤ, အါတက့ၢ်န့ၣ် ယဟး ယသန့ၤယသးလၢပှၤကညီ, ယမုၢ်လၢ်တၢ်လၢပှၤကညီ, ဒီးပှၤကညီပာ်တ့ၢ်ယၤန့ၣ် ယတတိၢ်ယလီၤဘၣ်. ဝံၤဒီး လၢယသန့ၤယသးလၢပှၤဂုၤပှၤဂၤအဃိသတးဒီး ယမဲာ်ထံလီၤလၢယတတိၢ်ယလီၤဘၣ်. ဘၣ်ဆၣ်သနာ်က့ဒီး အဘျီအါထီၣ်ယံာ်ထီၣ်, ဒီးယသးအနံၣ်အလါဟဲအါထီၣ်ဘီဒုး, ယသ့ၣ်ညါ တၢ်သိၣ်လိယၤတဘျီဘၣ်တဘျီဒီး ယသ့ၣ်ညါက့ၤလီၤတံၢ်လီၤဆဲး, အခဲအံၤ ယသးပှၢ်ထီၣ်မး ယသ့ၣ်ညါက့ၤမ့ၢ်နီၤ, ယသ့ၣ်ညါလီၤတံၢ်လီၤဆဲး, ဒီးယတသန့ၤယသးလၢပှၤကညီလၢၤဘၣ်. ယမ့ၢ်တဲတၢ်ကတိၤအလၢာ်မ့ၢ်နီၤ, ယတၢ်မုၢ်လၢ်လၢပှၤကညီဖီခိၣ်န့ၣ် တအိၣ်ဘၣ်, ဒီးယတမုၢ်လၢ်ဒ်သိးလၢအပူၤကွံာ်လၢၤဘၣ်. လၢအပူၤကွံာ်စိၤ ယမုၢ်လၢ်ဒီး အဝဲန့ၣ်ကမၤန့ၢ်ယၤအ့ၣ်, အဝဲန့ၣ်ယမ့ၢ်လိၣ်ဘၣ်, အဝဲန့ၣ်ယမုၢ်လၢ်လီၤ, ကစၢ်ယွၤတဂၤယအိၣ်တ့ၢ် ဒီးယခီၣ်ဘၣ်အဘျီတဖၣ်အဘျီဘၣ်ဆၣ် ခဲအံၤဒုး ယသ့ၣ်ညါလီၤတံၢ်လီၤဆဲး, ဒီးယသ့ၣ်ညါလၢတၢ်တဂၢၢ်တကျၢၤနီတခါဘၣ်လၢယဂီၢ်န့ၣ်မ့ၢ်နီၤ. ဘၣ်မနုၤအဃိသတးန့ၣ် တၢ်လဲၤခီဖျိ လၢအပူၤကွံာ်န့ၣ် ပတဲလၢပသန့ၤပသးလၢပမိၢ်ပပၢ်, ဒီးပမိၢ်ပပၢ် ဆိကမိၣ်သးကအိၣ်ဂၢၢ်ကျၢၤလီၤစိၤဧါ, သံအဆၢကတီၢ်ဘၣ်လဲၤ ဆိကမိၣ်အီၤ ပကသန့ၤပသးလၢ ဟံၣ်ခိၣ်ဃီခိၣ် ပဝါ, ဒီးအဆၢကတီၢ်ဘၣ်အဝဲလဲၤ, ဘီန့ၣ် ယက့ၤတွ့ထီၣ်က့ၤ ယတၢ်သန့ၤလၢယဂီၢ်န့ၣ် တဂၢၢ်တကျၢၤမးလဲၣ်, တမ့ၢ်တၢ်လၢအမၤခုမၤမုာ်ယသးဘၣ်. ဒီးဖဲန့ၣ်ယထံၣ်က့ၤလၢအမ့ၢ်ဝဲဒၣ် တၢ်ဂၢၢ်တၢ်ကျၢၤန့ၣ်မ့ၢ်ဒၣ်ထဲ ကစၢ်ယွၤတဂၤ ဒီးယပလၢၢ်ဘၣ်အီၤ တုၤလၢဆၢကတီၢ်ခဲအံၤန့ၣ် ယသန့ၤယသးလၢကစၢ်ယွၤလီၤ. ဒီးတၢ်ခဲလၢာ်န့ၣ် ယစံးဘျုးကစၢ်ယွၤလီၤ. မ့ၢ်ဂ့ၢ်ဒ်လဲၣ်န့ၣ် ဖဲလၢတၢ်မနုၤမးမ့ၢ်တအိၣ်လၢနကပၤနီတမံၤမး နသန့ၤနသးလၢကစၢ်ယွၤန့ၣ် နသ့ၣ်ညါဘၣ်အယသးအဒိၣ်ကတၢၢ်လီၤ. တၢ်မ့ၢ်အိၣ်လၢအိၣ်ပှဲၤဒီးနၤန့ၣ် နတၢ်သန့ၤနသးလၢကစၢ်ယွၤကမ့ၢ်အတဝးဖိလီၤ. လၢဖဲန့ၣ်ခါတဝး ဒ်န့ၣ်စ့ၢ်မ့ၢ်နီၤ. အဃိသတးန့ၣ် ယစံးဘျုးကစၢ်ယွၤဒိၣ်မး လၢတၢ်မနုၤမးမ့ၢ်တအိၣ်လၢယကပၤသနာ်က့ဒီး ကစၢ်ယွၤန့ၣ်အိၣ်ဒီးယၤန့ၣ် ယပလၢၢ်ဘၣ်, ဒီးတုၤလၢခဲအံၤန့ၣ် ယသန့ၤယသးလၢကစၢ်ယွၤန့ၣ် မ့ၢ်တၢ်လၢအမၤမံမၤမုာ်ယသးဒိၣ်မးလီၤ. ပကထံၣ်ဘၣ်လၢဒၤနံးယ့လးအဆၢဒိၣ် 4 အဆၢဖိ 27 ဒီးတုၤလၢ 37 န့ၣ် ပာ်ဖျါန့ၢ်ပှၤလၢ မ့ၢ်ဝဲဒၣ်စီၤပၤနဘူၤခၣ်န့စၢ် အဘီအမုၢ်ဒိၣ်ထီၣ်လဲၤထီၣ်ပၢၢ်လၢအကတၢၢ်န့ၣ်လီၤ. 12 လါအကတၢၢ်န့ၣ် စီၤပၤန့ၣ် အဝဲယဲၢ်ယီၤဝဲဒၣ်အသးလၢအဘီအမုၢ်ပူၤ လၢဘၤဘူလိၣ်အနူၢ်အစီၤအခိၣ်ဒီး အဝဲကွၢ်ဃီတၢ်လၢအဘီအမုၢ်ဒီး အဝဲတဲဝဲဒၣ်, အဝဲအံၤမ့ၢ်ဝဲဒၣ် ဘၤဘူလိၣ်လၢယတ့ယဲလၢယစုနီၤ, ယတ့ယဲလၢယစိဒိၣ်ယကမီၤထီ, ဒီးယကဟုကညီၢ်ယလၤကပီၤအဂီၢ်, လၢဘီအမုၢ်အဟံၣ်အဂီၢ်တမ့ၢ်ဘၣ်နီၤ. ဒီးဖဲန့ၣ်န့ၣ် စီၤပၤကတိၤတၢ်ဒ်ဆၢကတီၢ်န့ၣ် တၢ်ကလုၢ်သီၣ်လီၤလၢမူခိၣ်, ဒီးတဲဝဲဒၣ်, စီၤပၤနဘူၤခၣ်န့စၢ်ဧၢ, တၢ်စံးဘၣ်နၤလၢ ဘီအမုၢ်န့ၣ်ဟးထီၣ်ကွံာ်လၢနၤလီၤ. ဒီးတၢ်ကဟီထီၣ်ကွံာ်နၤလၢပှၤကညီအကျါ, ဒီးနအိၣ်နဆိးအလီၢ်န့ၣ် ကအိၣ်ဝဲဒီးဆၣ်ဖိကီၢ်ဖိလၢပှၢ်လၢ်ကျါ, ဒီးတၢ်ကဒုးအီၣ်နၤလၢနအီၣ်မံၤဧိၤ, ဒ်ဂီၤဖံးအသိးလၢ 7 နံၣ်အတီၢ်ပူၤ, တုၤနသ့ၣ်ညါလၢတၢ်ထီကတၢၢ်အပၢ်တၢ်လၢပှၤကညီအဘီအမုၢ်ဖီခိၣ်ဒီး, ဟ့ၣ်လီၤအီၤဖဲဒၣ်ပှၤလၢအသးတဂၤဂၤလီၤ. ဒီးတၢ်ကတိၤဝဲအံၤန့ၣ် လၢထီၣ်ပှဲၤထီၣ်တဘျီဃီဒီး ဟီထီၣ်ကွံာ်ဝဲဒၣ် စီၤပၤနဘူၤခၣ်န့စၢ်လၢပှၤကညီအကျါ, စီၤပၤနဘူၤခၣ်န့စၢ် ဘၣ်အီၣ်ဝဲဒၣ်နီၣ်ဧိၤမံၤဧိၤဒ်ဂီၤဖံးတဒုအသိး, ဒီးအဝဲဘၣ်စီၣ်လၢပစီၤထံအါဒီးတုၤအဆူၣ်ထီၣ် ဒ်လံာ်ဧိၤတြၤဧိၤအသိးဒီးအစုမ့ၢ်ထီၣ်ဝဲဒ်ထိၣ်လံာ်ဧိၤအသိးန့ၣ်လီၤ. ဒီးတုၤလၢ 7 နံၣ်ပှဲၤထီၣ်အလီၢ်ခံန့ၣ် စီၤပၤနဘူၤခၣ်န့စၢ် အဝဲပီၢ်ယၢ်လီၤက့ၤအသးဘၣ်နီၤ, အဝဲသ့ၣ်ညါက့ၤဝဲလၢ ကစၢ်ယွၤန့ၣ် ပၢတၢ်ခဲလၢာ်လီၤ. ဒီးတၢ်ခဲလၢာ်န့ၣ်အိၣ်လၢအစုပူၤလီၤ. ဒီးဖဲန့ၣ် အဝဲကွၢ်ဃီၤတၢ်ဆူကစၢ်ယွၤအအိၣ်, ဒီးလံာ်စီဆှံပာ်ဖျါဝဲဒၣ်လၢ အဝဲသန့ၤအသးလၢယွၤနီၤ, ခီပညီအဝဲသ့ၣ်ညါက့ၤကစၢ်ယွၤခဲအံၤလီၤ. အဝဲတူၢ်ဘၣ်ဝဲမးသ့ၣ်ညါဝဲဘၣ်နီၤ, သ့ၣ်ညါဝဲဒၣ်လၢ အဝဲသ့ၣ်ညါက့ၤကစၢ်ယွၤ ဒီးသန့ၤသးလၢယွၤဖဲန့ၣ်န့ၣ် အဝဲပၢဘၣ်က့ၤတၢ်ဒီးအဘီအမုၢ်န့ၣ် အိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. ဒီးဖဲန့ၣ်စီၤပၤနဘူၤခၣ်န့စၢ်န့ၣ် အဝဲစံးဆၢဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်နီၤ, ခဲကနံၣ်အံၤ ယဲဒၣ်နဘူၤခၣ်န့စၢ် ယစံးထီၣ်ပတြၢၤဒီး ပာ်ဒိၣ်ပာ်ထီဒီးမၤလၤကပီၤ မူခိၣ်အစီၤပၤလီၤ. အမၤတၢ်ခဲလၢာ်န့ၣ် မ့ၢ်တၢ်တီဒီးအကျဲတဖၣ်န့ၣ် မ့ၢ်တၢ်စံၣ်ညီၣ်တီဒီး ပှၤပာ်အသးထီၣ်ထီတဖၣ်န့ၣ် ဆီၣ်လီၤအီၤသ့လီၤ. အဃိသတးန့ၣ် ပကထံၣ်ဘၣ် လံာ်စီဆှံစံးဘၣ်ပှၤ ဝံယံးရမံယၤ 17 အဆၢဖိ 5 န့ၣ်, ယွၤစံးဒ်အံၤ, ပှၤလၢအသန့ၤအသးလၢပှၤကညီ, ဒီးပှၤပာ်ပှၤကညီလၢအစိအကမီၤဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. မ့ၢ်တၢ်လၢအလီၤပျံၤလီၤဖုးဒိၣ်မးန့ၣ်လီၤ. ပကထံၣ်ဘၣ် စီၤပၤနဘူၤခၣ်န့စၢ်အတၢ်အိၣ်မူန့ၣ် ဟ့ၣ်ပှၤတၢ်မၤလိဒ်လဲၣ်နီၤ. အဝဲမ့ၢ်ပှၤတဂၤလၢအပာ်ဒိၣ်လီၤအသး, ပာ်ဒိၣ်ပှၤကညီ, ပာ်ဒိၣ်လီၤအသး ဒီးအဝဲသးပ့ၤနီၣ်ကွံာ်ကစၢ်ယွၤ, အဝဲဆိကမိၣ်ဒိၣ်လီၤအသး ယၤတဖျၢၣ်အိၣ်လၢအပူၤ, ဒီးအဝဲဒၣ်တသန့ၤဘၣ်အသးလၢကစၢ်ယွၤဘၣ်, သးပ့ၤနီၣ်ကွံာ်ကစၢ်ယွၤ. အဃိသတးန့ၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်နီၤ, ဒ်ယတဲမုၢ်ကၢၢ်အသိးလီၤ, တဘျီဘျီန့ၣ်နီၤ ပပာ်ဒိၣ်ဝဲဒၣ်ပှၤကညီအါန့ၢ်ပပာ်ဒိၣ်ကစၢ်ယွၤ, ပမုၢ်လၢ်ပှၤကညီအါန့ၢ်ပမုၢ်လၢ်ကစၢ်ယွၤနီၤ, ကစၢ်ယွၤန့ၣ်အိၣ်တ့ၢ်လၢတၢ်လီၢ်ခံ ဒ်န့ၣ်စ့ၢ်, ဒီးပပာ်ဒိၣ်လီၤစ့ၢ်ကီးပသးလၢပတၢ်ကူၣ်ဘၣ်ကူၣ်သ့အိၣ်, ဒီးပတၢ်သ့တၢ်ဘၣ်အိၣ်, ပပာ်ဒိၣ်ဝဲဒၣ်ပတၢ်ထူးတၢ်တီၤအိၣ်, တၢ်လၢတၢ်ပှဲၤဒီးယၤ, ဒီးပသးပ့ၤနီၣ်ယွၤ, ပသးလဲၤသဒၣ်ယွၤနီၤ, ပသန့ၤပသးလၢဟီၣ်ခိၣ်န့ၣ် အါန့ၢ်ဒံးပသန့ၤပသးလၢကစၢ်ယွၤ, ဒီးတၢ်မၤအသးဒီးပှၤဒ်န့ၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ခံခါတခါလၢပကထံၣ်ဘၣ်ဝဲဒၣ် လၢလံာ်ခံကွဲးနီၣ်တၢ်အဆၢဒိၣ် 24 ဒီတဆၢန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် စီၤယိၤအးအဂ့ၢ်, တၢ်လၢစီၤယိၤအးန့ၣ် အဝဲအတၢ်အိၣ်မူအခီၣ်ထံးတပတီၢ် မ့ၢ်ပှၤလၢအမၤတၢ်လၢတၢ်တီတၢ်လိၤလၢကစၢ်ယွၤအမဲာ်ညါဒီးအဝဲဘၣ်ဆိၣ်ဂ့ၤ ဘၣ်ဆၣ်သနာ်က့ဒီးလၢခံကတၢၢ်န့ၣ် ဖဲခံကွဲးနီၣ်တၢ် 24 ဆၢဖိ 23 ပူၤန့ၣ် ပကထံၣ်ဘၣ် စီၤယိၤအးအဂ့ၢ်နီၤ တၢ်မၤအသးလၢ စူၤရံအသုးမုၢ်န့ၣ် ဟဲထီဒါဝဲဒၣ် စီၤယိၤအးလၢကဒုးတၢ်ဒီးအီၤလၢတၢ်ဒုးတဘျီအံၤ, ဒီးစူၤရံအသုးမုၢ်န့ၣ် လၢတၢ်ဒုးတဘျီအံၤဒီး စူၤရံအသုးမုၢ်န့ၣ် ဟဲဝဲဒၣ်စှၤဂၤလီၤ. ဒီးအဝဲသ့ၣ်အသုးမုၢ်အံၤန့ၣ်အိၣ်အါ, ဘၣ်ဆၣ်တၢ်ဒုးတဘျီအံၤန့ၣ် ပှၤစူၤရံဖိသ့ၣ်တဖၣ်မၤနၢၤတၢ်, ဒီးကီၢ်ယူဒၤဘၣ်ဒိဆါဝဲဒၣ်ဒိၣ်မးန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်လၢ စီၤပၤစီၤယိၤအးလဲၤသဒၣ်ယွၤအပၢ်အကစၢ်အဃိန့ၣ်လီၤ. ဒ်န့ၣ်အသိး လၢတၢ်ဒုးဝဲအပူၤန့ၣ် အဝဲဘၣ်ဒိဘၣ်ထံး, ဒီးဆါဝဲနးနးကလဲာ်တုၤအဝဲဟဲက့ၤတုၤဆူအလီၢ်အကျဲန့ၣ် ပထံၣ်ဘၣ်လၢအဝဲဒၣ် လံာ်စီဆှံပာ်ဖျါဝဲနီၤ အခ့အပှၤဒၣ်ဝဲကူၣ်တၢ်ထီဒါအီၤ လၢပှၤလုၢ်တၢ်အဒိၣ်စီၤယဟိယဒါအသွံၣ်အဃိ, ဒီးဘၣ်တၢ်မၤသံအီၤလၢလီၢ်မံခိၣ်လီၤ. ပှၤလၢဟဲမၤသံတၢ်ခံဂၤမ့ၢ်ဒၣ်ပှၤအမိၢ်မုၣ် နီၢ်ၡံမၤအဖိခွါစီၤစၤဘး, ဒီးပှၤမိၢ်အၤမုၣ် နီၢ်ၡမံရံအဖိခွါစီၤယဟိစဘးန့ၣ်လီၤ. ဒီးတကးဒံးဘၣ် ဖဲလၢအဝဲသံအဆၢကတီၢ်န့ၣ် တၢ်တပာ်လီၤအီၤလၢစီၤပၤအတၢ်သွၣ်ခိၣ်ဘၣ်. အဝဲမ့မ့ၢ်စီၤပၤတဂၤဘၣ်ဆၣ်သနာ်က့ဒီး တၢ်တပာ်အီၤလၢစီၤပၤအတၢ်သွၣ်ခိၣ်ဘၣ်. အဃိဒီးပကထံၣ်ဘၣ်လၢ စီၤပၤစီၤယိၤအးအတၢ်အိၣ်မူလၢခံကတၢၢ်န့ၣ် မ့ၢ်လၢအဝဲလဲၤသဒၣ်ကစၢ်ယွၤဒီးတဒိကနၣ်ကစၢ်ယွၤအကလုၢ်, မၤဒ်တၢ်ဘၣ်ကစၢ်ယွၤသး ဒီးပာ်ထီၣ်ထီအသးအဃိန့ၣ် ကစၢ်ယွၤလဲၤသဒၣ်အီၤ ဒီးတီၢ်အီၤဆါဆါကလဲာ်န့ၣ်လီၤ. သးဒီးစီၤပၤစီၤယိၤအး မ့ၢ်လၢအပာ်တ့ၢ် လဲၤသဒၣ်ကစၢ်ယွၤအဃိဒီးကစၢ်ယွၤပာ်တ့ၢ်အီၤ, ဒီးကစၢ်ယွၤလဲၤသဒၣ်ကွံာ်အီၤန့ၣ်လီၤ. အဃိသတးဒ်လံာ်စီဆှံမုၢ်ကၢၢ်ဝံယံးရမံယၤ 17 အဆၢဖိ 5 ပာ်ဖျါဝဲဒၣ်အသိးန့ၣ်လီၤ. ပှၤလၢအသန့ၤသးလၢပှၤကညီပာ်ပှၤကညီလၢအစိကမီၤအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲဒၣ်န့ၣ်လီၤ. ဒီးဝံယံးရမံယၤအဆၢဒိၣ် 17 ဆၢဖိ 7 န့ၣ် ပှၤလၢအသန့ၤသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ထါစံးထီၣ်ပတြၢၤ 125 အဆၢဖိ 1 စ့ၢ်ကီး, ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးလီၤ. တဟူးတဝးဘၣ်ဝဲဘၣ်ဒီး အိၣ်ဝဲဆိးဝဲလီၤထူလီၤယိာ်န့ၣ်လီၤ. ပကထံၣ်ဘၣ်စ့ၢ်ကီး စီၤယိၤဟိ စီၤပၤစီၤယိၤအၤ မ့ၢ်ပှၤလၢအလဲၤသဒၣ်ကစၢ်ယွၤတဂၤ, အတၢ်အိၣ်မူလၢခံကတၢၢ် အဝဲသံဒၣ်လဲာ် တဘၣ်တၢ်ပာ်လၢစီၤပၤအတၢ်သွၣ်ခိၣ်ဘၣ်. အဝဲအံၤမ့ၢ်ဝဲဒၣ်လံာ်စီဆှံတၢ်မ့ၢ်တၢ်တီလီၤ. မ့မ့ၢ်ပှၤလၢအသန့ၤသးလၢယွၤန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ, ဒီးတၢ်ခံဘီတဘီဒီးအကတၢၢ်န့ၣ် သ့ၣ်ညါယွၤ, သ့ၣ်ညါယွၤ လၢတၢ်သ့ၣ်ညါတခါအံၤအဖီခိၣ်န့ၣ် တၢ်အဒိဖိအိၣ်ဝဲဒၣ်တခါန့ၣ်လီၤ. ယအဲၣ်ဒိးတဲတၢ်အဒိဖိအိၣ်ဝဲဒၣ်တခါလၢတၢ်သ့ၣ်ညါဝဲအံၤအဖီခိၣ်, တၢ်တဲဝဲဒၣ်တဘျီန့ၣ် ပှၤမၤလိတၢ်ဖိအိၣ်ဝဲဒၣ်တဂၤ, အဝဲမ့ၢ်ပှၤလၢအဖျဲး ဒီးမ့ၢ်ပှၤဖျိထီၣ်ဝဲဒၣ် college ကၠိမ့ၢ်နီၤ, ဒီးဘၣ်တနံၤန့ၣ် အဝဲလဲၤဒိးခီဝဲဒၣ်ထံကျိဆူဘၣ်ခီန့ၣ် အဝဲဒိးဝဲဒၣ်ချံမ့ၢ်နီၤ, အဝဲလဲၤဒိးဝဲဒၣ်ချံ, ဒီးဖဲန့ၣ်န့ၣ် အဝဲအဲၣ်ဒိးပာ်ဖျါထီၣ်ဝဲဒၣ်အတၢ်ကူၣ်သ့ကူၣ်ဘၣ်, ဒီးဖဲန့ၣ် အဝဲသံကွၢ်ဝဲဒၣ် ပှၤဝၤချံဖိတဂၤ လၢ တဲဝဲဒၣ်ဒ်လဲၣ်, မ့ၢ်နသ့ၣ်ညါကီ တၢ်ဘၣ်ဃးဒီးစဲအ့ၣ်အတၢ်ကူၣ်ဘၣ်ကူၣ်သ့န့ၣ် နသ့ၣ်ညါဧါ, သံကွၢ်ဝဲပှၤဝၤချံဖိတဂၤ, ဒီးဖဲန့ၣ်ပှၤဝၤချံဖိန့ၣ်တဲအီၤလၢ သးတသ့ၣ်ညါဘၣ်နီၤ, ဒီးဖဲန့ၣ်ပှၤမၤလိတၢ်ဖိန့ၣ် တဲအီၤဒ်အံၤ, ဘၣ်ဒိဆါဒိၣ်မးလၢနတၢ်အိၣ်မူ သၢပူတပူန့ၣ် လီၤမၢ်ကွံာ်လံနီၤ. ဖဲန့ၣ် အဝဲတဲတၢ်ဒ်အံၤဝံၤတဘျီဃီဒီး ချံဖးဒိၣ်တဘ့ၣ်ဟဲဘီဒု တဲဘၣ်ဝဲဒၣ် အချံတဘ့ၣ်န့ၣ်ဘီဒု ဝဲလီၤတဲာ်လၢထံကျါခံဂၤလၢာ်, ဒီးဖဲန့ၣ်ဘီန့ၣ် ပှၤဝၤချံအီၤန့ၣ် သံကွၢ်ပှၤမၤလိတၢ်ဖိမုၢ်ကၢၢ်တဂၤန့ၣ် တဲဝဲဒၣ်, နဲစ့ၢ်ကီး နသ့ၣ်ညါတၢ်ဘၣ်ဃးဒီးတၢ်ပိာ်ထံအဂ့ၢ်ဧါနီၤ. ဖဲန့ၣ် အဝဲစံးဆၢက့ၤလၢသးတသ့ၣ်ညါဘၣ်နီၤ. ဒီးဖဲန့ၣ်ပှၤဝၤချံတဂၤတဲအီၤ ဘၣ်ဒိဆါကတၢၢ်လီၤ. နသးသမူခဲလၢာ်လီၤမၢ်ကွံာ်လံနီၤ. ပကွၢ်က့ၤတၢ်အဒိဘၣ်ဃးဒီးတၢ်သ့ၣ်ညါဖိတခါဘၣ်နီၤ. နသ့ၣ်ညါတၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တမ့ၢ်တၢ်လၢအရ့ဒိၣ်ဘၣ်. ဘၣ်ဆၣ်ဒီး တၢ်သ့ၣ်ညါကစၢ်ယွၤဒု မ့ၢ်တၢ်လၢအရ့ဒိၣ်ဝဲန့ၣ်လီၤ. ဘၣ်သ့ၣ်သ့ၣ် နမ့ၢ်သ့ၣ်ညါဘၣ်ဖုးကစၢ်ယွၤန့ၣ် နမ့ၢ်လီၤတဲာ်ထံကျါန့ၣ် နကမူဒံး နမ့ၢ်သ့ၣ်ညါလီၤတၢ်နီၢ်ခိတၢ်ကူၣ်ဘၣ်ကူၣ်သ့ထဲတခါဒု အန့ၣ်တမ့ၢ်တၢ်လၢတၢ်ပှဲၤဒံးဘၣ်နီၤ. ပသ့ၣ်ညါတၢ်သ့ထဲလဲၣ် ပဖျဲးထဲလဲၣ် လၢပတၢ်သ့ၣ်ညါခဲလၢာ်အဖီခိၣ်န့ၣ် တၢ်သ့ၣ်ညါကစၢ်ယွၤ မ့ၢ်တၢ်လၢအရ့ဒိၣ်ကတၢၢ်လီၤ. ပတဲအီၤညီလီၤဘၣ်ဆၣ် ပမၤအီၤကီ, တုၤပတဲလၢအမ့ၢ်တၢ်သ့ၣ်ညါ, သ့ၣ်ညါယွၤတဘီန့ၣ် ပှၤလၢအသ့ၣ်ညါယွၤတဂၤန့ၣ် အကမၤတၢ်တမံၤလၢ်လၢ်န့ၣ် တၢ်ဆိကတၢၢ်န့ၣ် အဝဲဒၣ်ကိးထီၣ်ကစၢ်ယွၤ အကလဲၤတၢ်တခါန့ၣ် ဘါထုကဖၣ်ဝံၤမးလဲၤ, အကမၤကနုာ်လီၤဆူတၢ်ဖံးတၢ်မၤန့ၣ် ဘါယွၤဝံၤမးဒီးနုာ်လီၤဆူတၢ်ဖံးတၢ်မၤ, အဝဲန့ၣ်ပတဲလၢပှၤလၢအသ့ၣ်ညါယွၤလီၤတံၢ်ဘၣ်နီၤ. ကတိၤဒိအဆၢဒိၣ် 3 အဆၢဖိ 6 န့ၣ် သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်ဒီး အဝဲဒၣ်ကမၤလိနကျဲလီၤ. အိၣ်လီၤခံကျိၤဖိလီၤ. တဲဝဲဒၣ်ပဘၣ်သ့ၣ်ညါကစၢ်ယွၤလၢပကျဲခဲလၢာ်, ဒီးအဝဲဒၣ်ကမၤလိပကျဲလီၤ. တဘျီဘျီန့ၣ် ပကျဲန့ၣ်အက့ၢ်အိၣ်အကူအိၣ်, တဘျီဘျီပဆိကမိၣ်လၢအဆင်တပြေဘၣ်လဲၣ်, ဘၣ်ဆၣ်သနာ်က့ နမ့ၢ်သ့ၣ်ညါကစၢ်ယွၤန့ၣ် အဆင်ပြေ, နမၤဒၣ်အဆင်မ့ၢ်တပြေန့ၣ်အဆင်ပြေ. အဃိသတးန့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးလၢတၢ်သ့ၣ်ညါကစၢ်ယွၤန့ၣ်လီၤ. 1 မိၤၡ့အဆၢဒိၣ် 37 အပူၤန့ၣ် ပကထံၣ်ဘၣ်ဝဲဒၣ်စီၤယိၤသးဖိအဂ့ၢ်လီၤ. စီၤယိၤသးဖိန့ၣ် အဝဲအပၢ်အဲၣ်အီၤဒိၣ်န့ၢ်အဒီပုၢ်ဝဲၢ်ခဲလၢာ်, အဃိသတးန့ၣ် အဒီပုၢ်ဝဲၢ်န့ၣ် သးဟ့အီၤ, ဒီးခီဖျိလၢစီၤယိၤသးဖိစ့ၢ်ကီး အဝဲအိၣ်ဒီးတၢ်မံမီၢ်, အဝဲအတၢ်မံမီၢ်န့ၣ် ဒိၣ်စိလၢအဒီပုၢ်ဝဲၢ်ခဲလၢာ်အဖီခိၣ်အဃိသတးန့ၣ် အဒီပုၢ်ဝဲၢ်န့ၣ် သးက့ၣ်အီၤ, ဒီးကူၣ်ထီၣ်ဝဲဒၣ်တၢ်အၢလၢကမၤသံအီၤလီၤ. ဒီးဖဲန့ၣ်န့ၣ် အဒီပုၢ်ဝဲၢ်န့ၣ် ကူၣ်ထီၣ်တၢ်အၢဒီးဆါလီၤကွံာ်အီၤလၢ ပှၤယံၡမၤအ့လးဖိအစုပူၤလၢစ့ 20 ဘး, ဒီးဖဲန့ၣ်န့ၣ် ပှၤယံၡမၤအ့လးဖိန့ၣ် လဲၤကိးကဒီးဆူအဲၤကူပတူးဒီးဆါကွံာ်အီၤလၢ ဖၤရိၤအပှၤဒ့ဒံၣ်ဖိလၢ ပှၤမၤသံတၢ်ဖိတဖၣ်အခိၣ်လၢစီၤပူၤတံဖၣ်န့ၣ်လီၤ. ဘၣ်ဆၣ်ကစၢ်ယွၤန့ၣ် အိၣ်ဒီးစီၤယိၤသး, ဒီးစီၤယိၤသးန့ၣ် အတၢ်မၤကဲထီၣ်ဝဲ, ဒီးစီၤယိၤသးန့ၣ် အတၢ်မၤကဲထီၣ်ဝဲ, ဒီးအကစၢ်ထံၣ်ဘၣ်ဝဲလၢ ကစၢ်ယွၤန့ၣ် ဒုးကဲထီၣ်တၢ်မၤလၢအစုပူၤခဲလၢာ်, လဲၤအိၣ်ဒီးစီၤပူၤတံဖၣ်န့ၣ် အတၢ်အဲၣ်အီၤနီၤ, ဒီးစီၤယိၤသးအတၢ်ခဲလၢာ်န့ၣ် အဘၣ်လီၢ်ဘၣ်စးလီၤ. ဒီးအကစၢ်ပာ်အီၤလၢအပှၤဟံၣ်ဖိအခိၣ်တဲဝဲဒၣ်, ဒီးကစၢ်ယွၤဆိၣ်ဂ့ၤအဝဲသ့ၣ်ဟံၣ်ဖိဃီဖိခီဖျိလၢစီၤယိၤသးန့ၣ်လီၤ. ဒီးတၢ်မၤအသးလၢ အကစၢ်အမါန့ၣ် ကွၢ်အီၤဂ့ၤဒိၣ်တၢ်ဂ့ၤထဲလဲၣ်ဒုးပတဲတဘၣ်အီၤနီၤ, ကွၢ်အီၤဂ့ၤတုၤဒၣ်လဲာ်လ့ပစီအီၤကလံၤန့ၢ်အီၤဒ်သိး ကမံဃုာ်အိၣ်ဃုာ်ဒီးအီၤလီၤ. ဘၣ်ဆၣ်သနာ်က့စီၤယိၤသးန့ၣ် တမၤဝဲဘၣ်နီၤ. စီၤယိၤသးစံးဆၢက့ၤဝဲဒ်လဲၣ်, ယကမၤတၢ်အၢတၢ်သီအဒိၣ်ယိာ်တမံၤအံၤဒီး မၤကမၣ်ကစၢ်ယွၤဒ်လဲၣ်နီၤ. ဒီးလၢခံန့ၣ် ပမ့ၢ်တဲလၢတၢ်တတီတလိၤအပူၤလီၤ. အဝဲဘၣ်ဃ့ၢ်ထူၣ်ဖျဲးအသးဒီး ကမ့ၢ်အထဲကူအိၣ်တီၢ်အဃိသတးန့ၣ် လၢထဲကူတဘ့ၣ်အဃိဒီး အမါနာ်က့တၢၢ်အီၤ လၢစီၤပၤလီၤ. ဘၣ်ဆၣ်သနာ်က့တမ့ၢ်ဒၣ်တၢ်တတီတလိၤလီၤဘၣ်နီၤ. ဒီးဖဲန့ၣ်စီၤယိၤသးဖိလဲၤတုၤကဒီးဆူဃိာ်ပူၤလီၤနီၤ. လဲၤအိၣ်လၢဃိာ်ပူၤသနာ်က့န့ၣ် အဆ့ၣ်ပ့ၤလၢအဂီၢ်ခဲလၢာ်ခဲဆ့လီၤ. ဖဲစီၤယိၤသးဖိန့ၣ် ဖဲအအိၣ်တၢ်လီၢ်တပူၤလၢ်လၢ်န့ၣ် ဘၣ်ဆၣ် မ့ၢ်လၢအဝဲသ့ၣ်ညါပာ်ဒိၣ်ကစၢ်ယွၤလၢအကျဲခဲလၢာ်အဃိသတးန့ၣ် ကစၢ်ယွၤဒုးကူၣ်သ့အီၤဘၣ်နီၤ. ကစၢ်ယွၤဟ့ၣ်အီၤတၢ်ကူၣ်သ့ ဒီးကဘၣ်မၤဝဲဒ်လဲၣ် ကစၢ်ယွၤအိၣ်ဒီးအီၤ. လၢခံကတၢၢ်န့ၣ် အဝဲကဲထီၣ်ဘၣ်ဒၣ်လဲာ် စီၤပၤခံဂၤတဂၤလၢအဲၤကူပတူး ဒီးလၢခံန့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ကီဘၣ်ခဲ လၢတၢ်သၣ်ဝံၤလီၤဒိအဃိသတးဟဲဆူအအိၣ်, ဒီးဖဲန့ၣ်န့ၣ် အဝဲသ့ၣ်ညါဝဲဒၣ်လၢအပုၢ် အဝဲၢ်သ့ၣ်တဖၣ်န့ၣ် သ့ၣ်ညါလၢအပုၢ်စီၤယိၤသးန့ၣ် မ့ၢ်စီၤပၤန့ၣ်, မ့ၢ်စီၤပၤန့ၣ် အဝဲသ့ၣ်ညါ, ဒီးအဝဲဆိကမိၣ်ဝဲလၢ အပုၢ်န့ၣ် ကသးဟ့ယၤနီၤ, အပုၢ်န့ၣ်ကသးဟ့အီၤ ဒီးကဟ့ၣ်ကၣ်ကဒါက့ၤအီၤ လၢတၢ်တမံၤမံၤမ့ၢ်နီၤ, အဝဲပျံၤတၢ်အီၤလၢအဝဲၢ်သ့ၣ်တဖၣ်. ဘၣ်ဆၣ်စီၤယိၤသးစံးဘၣ်အဒီပုၢ်ဝဲၢ်သ့ၣ်တဖၣ် ဖဲ 1 မိၤၡ့ 45 အဆၢဖိ 5 န့ၣ် တဲဝဲဒၣ်, တဘၣ်သးအုးတဂ့ၤ, တဘၣ်သးထီၣ်လီၤသုသးလၢသုဆါကွံာ်ယၤဖဲအံၤတဂ့ၤ, ဖဲအံၤတဂ့ၤ, အဃိတဂ့ၤ, မ့ၢ်ဒၣ်ယွၤမၢယဟဲလီၤလၢသုမဲာ်ညါ, ဒီးဒ်သိးယကဒုးပူၤဖျဲးပှၤအသးသမူတဖၣ်လၢတၢ်သၣ်ဝံၤလီၤဒိ ဒ်သိးအံၤအဆၢကတီၢ်န့ၣ်လီၤ. စီၤယိၤသးဖိ အဝဲသ့ၣ်ညါယွၤအဃိန့ၣ် တမၤဘၣ်တၢ်အၢတၢ်သီဘၣ်. စီၤယိၤသးဖိသ့ၣ်ညါယွၤအဃိ တၢ်မၤအသးဒီးဒ်လဲၣ်ဒ်လဲၣ်ဂ့ၤသနာ်က့ဒီး ပာ်ဝဲလၢအမ့ၢ်ကစၢ်ယွၤအတၢ်သုးတၢ်ကျဲၤအဂ့ၤကတၢၢ်လၢအဂီၢ်, ဒီးအဝဲအိၣ်မူဝဲဒၣ်ဂ့ၤဂ့ၤဒ်တၢ်ဘၣ်ယွၤအသးအသိး, ဘၣ်ဆၣ်သနာ်က့မုၣ်ကီၤလံၢ်ဒုးဂုာ်မၤတံာ်တာ်အီၤ, ဘၣ်ဆၣ်သနာ်က့ဒီးအဝဲမၤနၢၤကွံာ်ဝဲဒၣ်, မ့ၢ်လၢအဝဲသ့ၣ်ညါကစၢ်ယွၤလၢအကျဲခဲလၢာ်အပူၤအဃိသတးဒီး ကစၢ်ယွၤမၤလိန့ၢ်အကျဲဒီးအဝဲကဲထီၣ်ဘၣ်စီၤပၤခံဂၤတဂၤလၢကီၢ်အဲၤကူပတူး. အဃိသတးဒီး ပမ့ၢ်ကွၢ်စီၤယိၤသးဖိအတၢ်အိၣ်မူတၢ်လဲၤခီဖျိန့ၣ် ကီခဲဝဲ, ဘၣ်ဆၣ်သနာ်က့ဒီး အဝဲမ့ၢ်ပှၤလၢအသ့ၣ်ညါကစၢ်ယွၤလီၤတံၢ်လီၤဆဲးအဃိန့ၣ် တတုၤဆူတၢ်အၢတၢ်သီတၢ်သံဘၣ်. အမဲာ်ညါန့ၣ် ကစၢ်ယွၤပာ်ထီၣ်ထီအီၤ, ကစၢ်ယွၤမၤလိမၤဘျၢန့ၢ်အကျဲသ့ၣ်တဖၣ်ခဲလၢာ်ခဲဆ့ဘၣ်လီၤဘၣ်စး, မ့ၢ်လၢအဝဲသ့ၣ်ညါဝဲဒၣ်ကစၢ်ယွၤအဃိသတးန့ၣ်လီၤ. ပမ့ၢ်ကွၢ်စီၤယိၤသးဖိအတၢ်အိၣ်မူအံၤန့ၣ် ဘၣ်သ့ၣ်သ့ၣ် အဝဲမ့ၢ်တသ့ၣ်ညါဘၣ်ဖုးကစၢ်ယွၤလၢလၢန့ၣ် အတၢ်လဲၤခီဖျိဝဲအံၤန့ၣ် ပသ့ၣ်ညါပဝဲကိးဂၤဒဲးလီၤ. အတၢ်လဲၤခီဖျိဝဲအံၤန့ၣ် ဘၣ်သ့ၣ်ကတုၤဆူတၢ်ဟးဂီၤ, ကတုၤဆူစီၤပၤတံဖၣ်အမါအစုပူၤဧါ, ဝံၤဒီးကတုၤဆူတၢ်သံဧါ. ဘၣ်ဆၣ် ခီဖျိလၢအဝဲသ့ၣ်ညါကစၢ်ယွၤလၢအတၢ်အိၣ်မူပူၤလီၤတံၢ်လီၤဆဲးအဃိသတးန့ၣ် အတၢ်အိၣ်မူအကျဲလၢအမၤအသးက့ၣ်ကူက့ၣ်ကူက့ၣ်ကူဝဲန့ၣ် ကစၢ်ယွၤမၤလိန့ၢ်အီၤခဲလၢာ်ခဲဆ့ အဆ့ၣ်ပ့ၤလၢခံကတၢၢ်န့ၣ် ကဲဘၣ်စီၤပၤဒံး. အဃိသတးန့ၣ် ပှၤလၢသ့ၣ်ညါယွၤနီၢ်နီၢ်, ပမ့ၢ်သ့ၣ်ညါကစၢ်ယွၤန့ၣ် ပတၢ်အိၣ်မူအကျဲန့ၣ် တၢ်လဲၤခီဖျိတၢ်ကီတၢ်ခဲမ့ၢ်အိၣ်နာ်က့န့ၣ် ကစၢ်ယွၤမၤလိဝဲသ့. တဘျီဘျီန့ၣ် တၢ်လီၢ်လၢပဆၢလဲၤတုၤအီၤန့ၣ် ပလဲၤအီၤလၢကျဲန့ၣ် တၢ်တံာ်တာ်အိၣ် တၢ်ကီတၢ်ခဲအိၣ် ပလဲၤကဒါက့ၤဆူအဂၤ, ဘၣ်ဆၣ်ကစၢ်ယွၤကျဲၤန့ၢ်ပှၤ ကစၢ်ယွၤမၤန့ၢ်ပှၤ မၤဘျၢန့ၢ်ပှၤသ့ဘၣ်နီၤ. အဃိသတးန့ၣ် ပဝဲတဂၤဒီးတဂၤန့ၣ် ပတၢ်သ့ၣ်ညါယွၤန့ၣ် တဒ်သိးဘၣ်နီၤ. ပတဲလၢပသ့ၣ်ညါယွၤသနာ်က့န့ၣ် ပှၤတနီၤနီၤန့ၣ် မ့ၢ်ဒၣ်ထဲလၢနိးဖံးအီၤနီၤ လၢပထးခိၣ်ဖိလီၤ. အိၣ်ဒီးပထးခိၣ်လီၤ တမ့ၢ်လၢသူၣ်လၢသးဘၣ်နီၤ. မၢ်ကူးအဆၢဒိၣ် 7 အဆၢဖိ 6 န့ၣ်တဲဝဲဒၣ်, ဒီးအဝဲသ့ၣ်စံးဆၢတၢ်ဒီးစံးဘၣ်အီၤ, စီၤယၡါယၤကတိၤတၢ်လၢဝံအကျိာ် လၢပှၤလီတၢ်ဖိသံဝဲသ့ၣ်အဂ့ၢ်အကျိၤဘၣ်မးလီၤ. တၢ်ကွဲးအသးဒ်အံၤ, ပှၤတကလုာ်အံၤယူးယီၣ်ယၤလၢအပျုၢ်, မ့မ့ၢ်အသးန့ၣ်ယံၤဝဲဒီးယၤလီၤ. တဘျီဘျီပတဲပယူးယီၣ်ကစၢ်ယွၤ ပအဲၣ်ကစၢ်ယွၤ, ဘၣ်ဆၣ်သနာ်က့ဒီးပသးန့ၣ်ယံၤဒီးကစၢ်ယွၤလီၤ. အဃိသတးန့ၣ်ဒီး ပမ့မ့ၢ်ပှၤသ့ၣ်တဖၣ်လၢအသ့ၣ်ညါကစၢ်ယွၤ လၢပကျဲခဲလၢာ်အပူၤနီၤ ကစၢ်ယွၤကမၤလိန့ၢ်ပကျဲ, ဒီးပမ့ၢ်ပှၤလၢ ပမ့မ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်, ပမ့ၢ်သဒၢသဒၣ်ကစၢ်ယွၤန့ၣ် ပကထံၣ်ဘၣ်ဖဲ 5 မိၤၡ့ 28 အပူၤန့ၣ် တၢ်ဆိၣ်ဂ့ၤအိၣ်ဝဲဒၣ်ဖဲန့ၣ် ပမ့ၢ်ဖးန့ၣ် ပကနၣ်န့ၣ် မုာ်မးမုာ်လီၤ. နတကဲဘၣ်တၢ်အခံဘၣ်, နကဲဘၣ်ထဲတၢ်အခိၣ်လီၤ. တၢ်ဆိၣ်ဂ့ၤနလဲၤဖဲလဲၣ်ဖဲလဲၣ်ဘၣ်နၤခဲလၢာ်လီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်မၤလိာ်သ့ၣ်တဖၣ်နီၤ. ဒီးရိမ့ၤအဆၢဒိၣ် 8 အဆၢဖိ 28, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်သးလၢတၢ်ဂ့ၤအဂီၢ်လီၤ. ပှၤလၢအသ့ၣ်ညါကစၢ်ယွၤ, ပှၤလၢအအဲၣ်ကစၢ်ယွၤဆၢန့ၣ် အါတက့ၢ်န့ၣ် တၢ်ခဲလၢာ်မၤအသးလၢတၢ်ဂ့ၤလၢအဂီၢ်လီၤ. အကျဲတက့ၢ်တကူနီတဘျီဘၣ်နီၤ. ဒီးတၢ်အဒိဖိတခါန့ၣ် ပှၤအိၣ်ဝဲဒၣ်တဂၤလၢအမံၤမ့ၢ်ဝဲဒၣ် John Wanamaker နီၤ, အဝဲဒၣ်အိၣ်မူလၢတၢ်နာ်ကစၢ်ယွၤအပူၤန့ၣ်လီၤ. အဝဲမ့ၢ်ပှၤတဂၤလၢအမၤတၢ်လၢအပၢ်သကိး, ဒ်ပှၤပာ်လီၤစၢၤအပၢ်အိၣ်ခဲဖိတဂၤအသိးဘၣ်နီၤ. ဒီးဖဲအမၤဝဲဒၣ်အပၢ်တၢ်မၤအခါန့ၣ် တဲဝဲဒၣ်အတိၢ်ဖိန့ၣ်န့ၢ်ဝဲဒၣ် 70 လီၤ. ဒီးအခီၣ်ထံးကတၢၢ်န့ၣ် မ့ၢ်တိၢ်ဖိလၢအမၤန့ၢ်ဝဲ, ဒီးဖဲန့ၣ်န့ၣ် မၤယံာ်ဒီးအပၢ်န့ၣ်သံဝဲဒၣ်လီၤ. ဖိအဝဲအံၤန့ၣ် ဖဲအပၢ်သံဝံၤအလီၢ်ခံန့ၣ် အဝဲလဲၤမၤတၢ်လၢလံာ်အကျါတဖျၢၣ်, ဒီးအဝဲမၤန့ၢ်ဝဲဒၣ်တနွံန့ၣ် 1 ဒီလၣ်ဒီး 25 စဲး ဖဲန့ၣ်ဒီး အဝဲဘၣ်လဲၤလၢအတၢ်မၤလီၢ်န့ၣ် ဘၣ်လဲၤဝဲလၢအခီၣ်န့ၣ် ယံၤဝဲဒၣ် 4 မံလးန့ၣ်လီၤ. ဒီးအဝဲအီၣ်ဝဲဒၣ် တၢ်အီၣ်ဖိလၢအပှ့ၤဘၣ်ဘၣ်ဖိန့ၣ် အီၣ်ဝဲဒၣ်အပၢၢ်သးဖိသ့ၣ်တဖၣ် ဒီးပှ့ၤအီၣ်ပှ့ၤအီတၢ်နာ်က့န့ၣ် အဝဲပှ့ၤအီၣ်ဒၣ်တၢ်အီၣ်လၢအပှ့ၤဘၣ်ကတၢၢ်လီၤ. ဒီးအဝဲကွၢ်ဝဲဒၣ် ပှၤဟးဆါဝဲဒၣ်လံာ်လဲၢ် ပှၤဆါလံာ်ဆါလဲၢ်ဖိသ့ၣ်တဖၣ် ကူကၤဝဲဒၣ်ဒီး uniform မ့ၢ်နီၤ, အဝဲကွၢ်ဝဲဘီဒုဘၣ်သူၣ်ဘၣ်သး, ဘီဒုအဲၣ်တဲဝဲဒၣ်လၢမုၢ်တနံၤန့ၣ် ယအဲၣ်ဒိးကဲထီၣ်ဒ်အံၤန့ၣ်, ယကအဲၣ်ဒိးမုၢ်တနံၤန့ၣ် ယကမ့ၢ်ပှၤလၢအကဲထီၣ်ပှၤကူလဲၢ်မၤကၤတၢ်တဂၤအဒိၣ်ကတၢၢ်စ့ၢ်ကီးလီၤ. ဒီးတယံာ်ဘၣ်ဒီး အဝဲလဲၤနုာ်လီၤထံၣ်လိာ်အသးဒီးခရံာ်ဖိ တၢ်ကရၢကရိတဖုဒီး အဝဲလဲၤနုာ်လီၤမၤတၢ်လၢခရံာ်ဖိတၢ်ကရၢကရိတၢ်ဘူၣ်တၢ်ဘါတဖု, ဒီးပှၤပာ်အီၤဒ်အမ့ၢ်ပှၤကွဲးနီၣ်တၢ်တဂၤ, ဒီးအဝဲမၤတၢ်ယံာ်ဝဲဒၣ် 7 နံၣ်, ဒီးဖဲန့ၣ်အဝဲဟးထီၣ် ဒီးအဝဲက့ၤကဒါက့ၤဆူ အတၢ်ဖံးတၢ်မၤလၢအဆၢမုၢ်လၢ်ဝဲမ့ၢ်ကလၢတၢ်ကူလဲၢ်မၤကၤမ့ၢ်နီၤ. ဒီးဖဲန့ၣ်န့ၣ် အဝဲလဲၤဒိးငါ ဒိးလဲလီၤဝဲဒၣ်ဟံၣ်တဖျၢၣ်, ဒိးလဲအိၣ်ဝဲဒၣ်ဟံၣ်တဖျၢၣ်မ့ၢ်နီၤ, လဲအိၣ်ဝဲဒၣ်ဟံၣ်တဖျၢၣ်န့ၣ် လဲအိၣ်ဝဲဒၣ်ဒီးအယီၣ်ဖးခံဂၤမ့ၢ်နီၤ. ဒီးဖဲန့ၣ်န့ၣ် တနံၤတနံၤန့ၣ် အဝဲဘၣ်ဟးဆှၢဝဲဒၣ်အတၢ်ဖိတၢ်လံၤလၢပှၤမၢလိာ်အီၤသ့ၣ်တဖၣ်ကိးနံၤဒဲးန့ၣ်လီၤ. ဒီးအစ့ဖိလၢအမၤန့ၢ်ဝဲန့ၣ် အမျးသ့ၣ်တဖၣ်န့ၣ် အဝဲဟ့ၣ်လီၤဝဲတၢ်မၤဘူၣ်, အဝဲလူၤလီၤဝဲတၢ်မၤဘူၣ်ဆူလၢ တၢ်ကရၢကရိလၢခရံာ်ဖိတၢ်ကရၢကရိတၢ်ဘူၣ်တၢ်ဘါမ့ၢ်ကလၢအဝဲလဲၤမၤဝဲဒၣ်ဖဲန့ၣ်, အဝဲလူၤလီၤဝဲဒၣ်တၢ်မၤဘူၣ်ဖဲန့ၣ် လၢပှၤကသူအီၤလၢတၢ်လိၣ်တခါခါအဖီခိၣ်န့ၣ်လီၤ. တၢ်စံးဝဲဒၣ်လၢလၢခံန့ၣ် အဝဲဘၣ်ဆိၣ်ဂ့ၤအါထီၣ်အါထီၣ်ဒီး အဝဲမၤဒိၣ်ထီၣ်ဝဲဒၣ်အတၢ်ဆါတၢ်ပှ့ၤအလီၢ်ဖးဒိၣ်ဒိၣ်, ဒီးအဝဲပာ်လီၤဝဲတၢ်ဖိတၢ်လံၤသ့ၣ်တဖၣ်န့ၣ် အဝဲပာ်ဝဲအပှ့ၤန့ၣ်ဒ်သိးသိးလီၤ. ဒီးယံာ်ဝဲဒၣ်အနံၣ် 10 အတီၢ်ပူၤဝဲန့ၣ် အဝဲကဲထီၣ်ဝဲဒၣ် ပှၤပၢဆှၢတၢ်လဲၤကူၣ်လဲၤကၤတၢ်အခိၣ်စဲဃဲး, ကဲထီၣ်ဝဲပှၤပၢဆှၢတၢ်လဲၤကူၣ်လဲၤကၤတၢ်အခိၣ်ဖးဒိၣ်တဂၤ လၢဝ့ၢ်ဝဲန့ၣ်အပူၤ, ဒီးအဝဲဟ့ၣ်ဝဲဒၣ် ပှၤလၢဟဲမၤတၢ်ဒီးသ့ၣ်တဖၣ်န့ၣ် ဟ့ၣ်ဝဲအဘူးအလဲန့ၣ် ဒိၣ်န့ၢ်ဒံး ပဒိၣ်သ့ၣ်တဖၣ် ပဒိၣ်အပှၤမၤတၢ်ဖိသ့ၣ်တဖၣ်အဘူးအလဲန့ၣ်လီၤ. ဒီးတၢ်စံးဝဲဒၣ်လၢခံန့ၣ် လၢအမ့ၢ်ဝဲဒၣ် John Wanamaker န့ၣ် အဝဲအုၣ်အသး ဒီးအဝဲတဲဝဲဒၣ်ဒ်လဲၣ်နီၤ, ယတၢ်မၤဒိၣ်ထီၣ်လဲၤထီၣ်အံၤ သ့န့ၣ်မ့ၢ်ဒၣ်ထဲလၢ အိၣ်ဒီးတၢ်သ့ၣ်ညါယွၤအဃိန့ၣ်လီၤ. အဃိသတးန့ၣ်ဒီး လၢတၢ်သ့ၣ်ညါခဲလၢာ်အဖီခိၣ်န့ၣ် တၢ်သ့ၣ်ညါယွၤ မ့ၢ်တၢ်လၢအကါဒိၣ်ဝဲလၢပတၢ်အိၣ်မူပူၤကိးဂၤဒဲးန့ၣ်လီၤ. မုၢ်မဆါတနံၤညါအံၤန့ၣ် ပသ့ၣ်ညါဘၣ်လၢ ပဖိပလံၤတနီၤနီၤမ့ၢ်နီၤ အါတက့ၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်ညါကစၢ်ယွၤန့ၣ် ဆံးဝဲစှၤဝဲဒိၣ်မးနီၤ, ပသးအုၣ်စၢၤအဝဲသ့ၣ်ဒိၣ်မး, ပှၤလၢတသ့ၣ်ညါကစၢ်ယွၤမ့ၢ်နီၤ, ပသးအုၣ်စၢၤအဝဲသ့ၣ်ဒိၣ်မး, အဃိသတးဒီးပကမ့ၢ်ပှၤလၢအသ့ၣ်ညါကစၢ်ယွၤ လၢပကျဲခဲလၢာ်အပူၤ, ပကျဲမ့ၢ်ကီခဲဒ်လဲၣ်သနာ်က့ဒီး အဝဲဒၣ်ကမၤလိာ်ပကျဲန့ၣ်လီၤ. ဒ်ပတၢ်ဂ့ၢ်တဲဘၣ်ပှၤအသိး သးသမူအတၢ်လဲၤကျဲ တၢတဘီနီၤ ဒ်သိးကလိၤဘျၢဝဲဒၣ်န့ၣ် သန့ၤနသးလၢယွၤ, ခံဘီတဘီန့ၣ်သ့ၣ်ညါယွၤနီၤ. အဃိသတးလၢပသးသမူတၢ်လဲၤကျဲအံၤန့ၣ် ပမ့ၢ်ဘၣ်သဂၢၢ်ဒီးတၢ်အါမံၤဘၣ်ဆၣ်, ပမ့ၢ်သန့ၤပသးလၢကစၢ်ယွၤ, ပမ့ၢ်သ့ၣ်ညါကစၢ်ယွၤလၢပကျဲခဲလၢာ်အပူၤန့ၣ် ပသးသမူတၢ်လဲၤကျဲန့ၣ် ကဘျၢဝဲလိၤဝဲ ကပှဲၤဝဲဒီးကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. ဒီးပတၢ်အိၣ်မူကမ့ၢ်တၢ်အိၣ်မူလၢအမၤနၢၤတၢ်သပှၢ်ကတၢၢ် လၢပသးသမူတၢ်လဲၤကျဲန့ၣ်လီၤ. ကတိၤဒိ 3:5-6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဂၤဒဲးတက့ၢ်. တၢ်ဘျုး